ပှၤဘၣ်ဂီၤလၢဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တဂီၤညါခီဒုး ယဘၣ်ကဲတဝါဖၠၣ်တဂီၤနၤဧၢ, လ့လ့ ဘၣ်ဘၣ်ဆ့ အဝဲဒၣ်ဖုသီခါ အဘၣ်ဒၢဖျၢၣ်နီၤ, အဝဲဒၣ်ကတဲယၤလဲၣ်, တဝါဖၠၣ်အိၣ်တအါဘၣ်, အအိၣ်အါဂ့ၤထၢၣ်တဂီၤလီၤဘၣ်, တၢ်တညါလဲၤကၠိထီၣ်ယဲပၢ်တဝါဖၠၣ်တဂီၤတဒိၣ်လီၤဘၣ်နၤဧၢ, မၤလၢအဖးပံာ်ဂၤဒ်ဧါ, နသ့ၣ်ဒုး တဂီၤယဲလီၤမ့ၢ်ယၤဒဲး, ယသ့ၣ်ညါ စးထီၣ်လၢသီခါအိၣ်န့ၣ် ယလဲၤဝဲတဂီၤခံဝဲတၢ်တဂီၤလီၤနီၤ, ဘၣ်န့ၣ်တၢ် အမ့ၢ်လၢဖိသၣ်ဟူးထီၣ်အဂီၤတမုာ်ဘၣ်, ယမ့ၢ်ဒိလၢယၤကစၢ်ဒၣ် ယၤမးယဟူးထီၣ်တမုာ်န့ၣ်အဂီၤခီ, OK ပကကွၢ်သုယၤဒီး ပှၤတၢ်ကၠိခါယၤ ကိးသ့ၣ်ဧၢ အံၤ နကွၢ်အံၤ, အဝဲဒၣ်ပူစံမ့ခိၣ်အံၤန့ၣ် နဟးနဘၣ်ပလီၢ်ဒံး, ပှၤဖုသီခါဘၣ်ဟးကစီၤဂ့ၤလဲၣ်, အဝဲကဲဒၣ် တၢ်လၢလါဒိၣ်အံၤ မီၤတပိာ်မးတအဲၣ်ဒိၣ်ဒိၣ်ဝဲအံၤ, ဝဲဘျ့ခၣ်သၣ်ဂီၢ်မးန့ၣ်, တၢ်ကၠိခါမးန့ၣ်, မ့ၢ်တၢ်ယီၤခါဒုးကိးညါတမံၤ လၢဖိဒုးတၢ်သူ, လၢဖိကးလံ, ဝံၤယတီၤလံ ကိးသ့ၣ်ဧၢ ကထီၣ်ကးသုထးလီၤ, ကဲတဝါဖၠၣ်တဂီၤညါဒုး, အဝဲဒုး ကဲထီၣ်ကဲထီၣ်, နကၠီလၢန့ၣ်, ဟါ, လၢနီၤ. တဝါဖၠၣ်သီတကျၢၤဘၣ်, နဒ်အကသီဖဲခါလီၤ မ့ၢ်ယဲၢ်တသီလီၤဘၣ်, ဘၣ်မနုၤအဃိလဲၣ်, တဘျီညါအံၤတက့ၤလၢဒၢးလၢလီၢ်လီၤဘၣ်, ဘျဲလံ, အိၣ်လၢဖၠၣ်လီၤ, အိၣ်ဒီး တဟဲဝဲကျီယဲ ယံာ်ယံာ်တဘျီကယၤဘၣ်တဝ့ၢ်, အတဝၢ်လီၤနီတဘျီလၢယဲလီၤ, ဝၢ်လီၤကျိၤလံ, ဘၣ်န့ၣ်, အသီဘၣ်သီ, အဒံ, အသီခါ, က့ၤကတုၤလၢဖၠၣ်ဖဲဝဲဒီး နဘၣ်နၤဂၤအူတၢ်ဆၢကတီၢ်ခါန့ၣ် မ့ၢ်နၤဝဲဒ်န့ၣ်ဘၣ်, နဘၣ်, ယတဲဂၤအူဝဲ ဘၣ်နၤအီၤယဲ, ဘၣ်နၤဝဲ, တၢ်န့ၣ် တၢ်အိၣ်သးလၢယၤ နသ့ၣ်ညါဖီယဲ နသ့ၣ်ညါနကသးကညီၤယၤရၣ် နကတဲလဲၤဃီလဲၤဃီ အိၣ်လၢဒၢးလၢတဂ့ၤ, တၢ်ပူၤဆူဒီးပျီၢ်ဘၣ်ဘၣ်လီၤ. တၢ်ဖျၢၣ်ဘၣ်မၤအဘိလၢအသီမးန့ၣ်, စး အဝဲဒၣ်ကတဲလဲၣ် ဖဲမၤဘၣ်နီတဘျီဝဲ ချုးဖိသၣ်ထံဘၣ် ပှၤဖိသၣ်မၤဝဲချ့မး, ဖိသၣ်ပၢန့ၣ် ပဲာ်ပဲာ် ဖိသၣ်ဒ့လီၤဝဲဒၣ်, မၤလုၢ်ဝဲယါအံၤ, တၢ်ကီညါတဝါဖၠၣ်မ့ၢ်ဂ့ၤ တၢ်တဆိလီၤဘၣ်. ကတဲလဲၣ်, တၢ်လၢယၤလၢပှၤလီၤ, တဲဒၣ်, တဘျီတခီၣ်ဒီး, ပကမ့ၢ်ဂ့ၤထၢၣ်ပံာ်ဖိပာ်လီၤ. တၢ်ခါအံၤ ခဲလီၤကၠိခိၣ်န့ၣ်, လဲၤညါလီၤခီတဘ့ၣ်, နကွၢ်လီၤခဲကီၢ်ဒီး เดี๋ยวให้ตัวหนึ่ง တၢ်တခါဝံၤ, ပှၤ, အဝဲဒၣ်လဲၤဒိးယဖုသီခါဆိဝံၤလံ, အဝဲဘၣ်တၢၢ်လီၤက့ၤလၢဒၢးလီၤ, အိၣ်ဂ့ၤယဲၢ်စးလဲးဖိတကး အိၣ်ခိးသီခါ, ဝဲဒၣ်အိၣ်ခိးလီၤ, တၢ်ယဒၢးလၢဖၠၣ်ဝဲဒၣ် မုၢ်ကွၢ်လီၤဖဲလဲၣ်, အိၣ်တစဲးပံဖဲလီၤ, ကွၢ်ကၠိဖျါန့ၣ် နကလဲၤမလီၤ, နကမၤလီၤ, ကွၢ်လၢယကလဲၤဘၣ်န့ၣ် ဘၣ်ဃးနၤန့ၣ်, က့မ့ၢ်နကအိၣ်က့ၤလၢဖၠၣ်မ့ၢ်ဧါ. ဒီးယကးနမဲာ်ဝဲဒီး နမၤဃ့ထီၣ်သးဂ့ၤလဲၣ်ဒီး နကလဲၤက့ၤ, က့ဖဲလဲၣ် ပကးနၤယါန့ၣ်ဒီး, နဆၢလၢယအိၣ်ဂ့ၤလၢဖၠၣ်မ့ၢ်ဧါ, နတဲထီၣ်နသးန့ၣ်, နမၤဃ့သးယါအံၤ, မ့ၢ်ထူဝဲနကလဲၤဃု ပိာ်ခွါလၢအသီန့ၣ်ဒီး, တဲထီၣ်သးယတအိၣ်အလီၢ်ခံန့ၣ်, နယလဲၤထီၣ်ဖၠၣ်မးတဂီၤန့ၣ်လီၤနီၤ. အၢ ဘၣ်လီၤ, ယကလဲၤဃုလၢအသီနာ်က့သ့ၣ်ဘၣ်လီၤ, ဘၣ်ဃးနၤန့ၣ်. ဒီး နကလဲၤဃုအသီယါလဲၣ်န့ၣ်ဒၣ်တဂၤအံၤ, ပဝဲဒၣ်ဒီးတၢ် ပလဲၤထီၣ်တၢ်လၢဖၠၣ်တဂီၤဒံးဒီး, နဲနမၤထီၣ်သးတဂၤဒီး ပှၤတမၤသးယါန့ၣ်ဘၣ် ယတဲနၤ အိၣ်လၢဒံၣ်လၢဖိလံ, မၤနသးမူနီၢ်ယဲ ယတဲနၤ, ကဲထီၣ်ပှၤညီန့ၣ် ပှၤတပူၣ်ပှၤတတဲသးယါန့ၣ်ဘၣ်, မုၢ်ပှၢ်န့ၣ်မ့ၢ်မုၢ်ပှၢ်အလီၢ်, နဲနမၤသးရၣ်န့ၣ် မုၣ်ကနီၤတဂၤဒ်န့ၣ် ဟးဆဲးအသးန့ၣ်, နဆိကမိၣ်ပှၤမကြၢးနၤန့ၣ်, ပှၤတမကြၢးနၤဘၣ်. ပှၤမကြၢးမကြၢးဘၣ်ဆိ, ယတၢ်ပညိၣ်ဒီးယကစၢ်လီၤ, ပှၤမကြၢးဒီးမကြၢးမကြၢးဘၣ်ဒီးဆိ, ယဖိအိၣ်နာ်က့လၢအဂၤတယၤန့ၣ်, ယမ့ၢ်ဃုဂၤအံၤန့ၣ် ဘၣ်ဃးအံၤလီၤနဟါ. နမ့ၢ်လဲၤအိၣ်လၢဖၠၣ်န့ၣ် လဲၤအိၣ်ကွံာ်အီၤ, နဘၣ်လိၣ်ဟဲက့ၤလီၤမၤပ့ၤပိာ်ယၤလၢၤဘၣ်, ဒီးတၢ်လဲၤဒီးကစၢ်န့ၣ် ယကလဲၤလီၤ. ဒီးပကလဲၤအိၣ်လၢဖၠၣ်ကလဲၣ်ဒီး ပလဲၤထီၣ်ဒီးယသီခါဆိတဂီၤဒီး, နဲဒၣ်နတၢ်ဆိကမိၣ်ဂၤဒီး အလဲၤဖးယံာ်လံ, ဘၣ်မနုၤလဲၣ်နၤ နဆိကမိၣ်ဒၣ်ယၤန့ၣ်န့ၣ်, ယတဲနၤလံ, ဆိကမိၣ်ဒၣ်ယၤန့ၣ်တဂ့ၤ, နအိၣ်ကိးနံၤကိးနံၤန့ၣ် ယကွၢ်နၤန့ၣ် အလီၤဆီယၤ, တဘျုးနံၤဘျုးသီတၢ်မ့ၢ်ယတသဲဘၣ်ဃီလီၤ, ယတတဲနၤဘၣ်, နမၤယၤဒီး နကလဲၤလၢနကစၢ်ကျိာ်ဒီး ယဆိကမိၣ်ဒီးတသ့ဘၣ်မး, ဘၣ်မနုၤအဃိလဲၣ်, နၤလၢယၤပျံၤသီၣ်တဲာ်နီတပူၤဒံးဘၣ်. တနံၤညါအံၤ ယကမၤသီၣ်တဲာ်နၤအံၤသု, ယကဃုလၢသီကအီၣ်လၢသီလီၤ, တဘၣ်ဆဲးဘၣ်ဃးလၢဒီးနၤဘၣ်. မၤကန့ၣ်တက့ၢ်သု, နမ့ၢ်မၤကန့ၣ်ဒီး နမ့ၢ်ဆၢတဲာ်တၢ်တထံၣ်ဃီထံၣ်ဃီဒီး နမၤကန့ၣ်ဒီး ပဝဲဒၣ်ပကမၤယါလဲၣ်. အိၣ်လၢဒံၣ်ဖိဒီး အိၣ်ဒံးဘျုးဂၤဒီး ဘၣ်ကွၢ်ဒံၣ်ဖိမး. နဲနမၤတၢ်န့ၣ် ယဆိကမိၣ်ဒီးအချ့ကလၢမး, မ့ၢ်ကလဲၤကလဲၤတဲဝဲသးယိယိယဲ, နဲနမၤတၢ်ဒီးချ့ကဒံးဒီး သ့ၣ်ညါဘၣ်, ဆၢတဲာ်ချ့ချ့လဲၤလဲၤသ့ၣ်ညါဘၣ်. အိၣ်လၢဒံၣ်ဖိဒီး နအိၣ်အီၤဒၣ်နဲန့ၣ်သ ယဒၣ်ဒီးဒံၣ်နဖိန့ၣ် ကပတဲနၤခဲလၢာ်လီၤ, ယကလဲၤတဂၤလၢပျီပျီလီၤ, တဘၣ်ဆဲးဘၣ်ဃးလၢနၤဘၣ်, ယကလဲၤလီၤ. ဒီးမၤကန့ၣ်က့ၤသု အိၣ်ခိးသု လဲၤဒံးတက့ၢ်သု, ပကတဲဘၣ်ဂီၢ်ဒၣ်ထံၣ်ဒံးဒီး, အိၣ်ခိးသု. ယတခီလၢၤဘၣ် ယကဒ်လီၤ. တၢ်လၢပိာ်မုၣ်အံၤ အတၢ်အဲၣ်ခါန့ၣ် အဲၣ်ဒိၣ်မး, တုၤလၢအမ့ၢ်ဆၢတဲာ်လီၤန့ၣ် တဖျါဆံးမဲာ်န့ၣ် ကလဲၤဒီးကလဲၤ ကက့ၤဒီးကက့ၤလီၤ. ယကအိၣ်ယၤလဲၣ်လၢယဖိတဘျုးဂၤညါ, ယကွၢ်ချုးဝဲလဲၣ်, လၢဘၣ်ဃုအီၣ်အိၣ် လၢဘၣ်ဖံးအီၣ် လၢဘၣ်မၤအီၣ်အိၣ်ဒံး ဘၣ်ဃုအီၣ်ဃုအီၣ်အိၣ်ဒံး, အဝဲတၢ်ဆၢတဲာ်တခါဒုးပှၢ်ဘၣ်ဒုးသးနးမး လဲၤဂီၢ် လၢနသးမုာ်လဲၤန့ၣ် လဲၤဂီၢ်လိၣ်ဘၣ်. သးမ့ၢ်ဘၣ်နသးတခါကဲလီၤ, နသးမ့ၢ်မုာ်ယသးမုာ်ယဲလီၤ, မလိၣ်နီတမံၤဘၣ်. ကဟီဒီး နိးအ့ၣ်ထံတလီၤ, မဲာ်ထံတလီၤကၠီနီဖျၢၣ်, မိၣ်သးဟီ, မ့ၢ်ယလဲၤသ့ၣ်ညါဘၣ်. ကဟီဒီးမဲာ်ထံတလီၤ, နိးအ့ၣ်ထံဒီးစံးတထီၣ်နီတစဲး, မ့ၢ်လိၣ်ကလဲၣ်ဒၣ်, ဘၣ်ဒီး အဝဲဒုး အကအဲၣ်ဘၣ်ယၤဖးယံာ်လံမး ယဆိကမိၣ်ဒုး, တၢ်တုၤယဟီၣ်ယမဲာ်ထံတလီၤ, ယနိးအ့ၣ်ထံဒီးတခးနီတစဲး, ကဘၣ်အဲၣ်ဘၣ်ယၤဖးယံာ်လံ. တၢ်ဘၣ်တဲဝဲလံ, တၢ်လၢပိာ်မုၣ်န့ၣ် အဲၣ်ဘၣ်ဝဲန့ၣ် ဘၣ်ဒိအဖိဝဲလီၤ, ဘၣ်ဒိအဖိဝဲမး, ဘၣ်ဒီးယၤဒုး ယဘၣ်ဘၣ်ပၢပၢလံလၢညါန့ၣ်. ဝါ, အဝဲဒၣ် တဂီၤညါလိာ်ကွဲဒီးတၢ်ဂီၤမူတစဲးကတၢၢ်လံတဂီၤသ့ၣ်, လိာ်ကွဲခံဂၤလီၤ. အဝဲဒၣ်ပာ်ဒိဘၣ်တၢ်ဂီၤအိၣ်နီတဂၤဘၣ်, နၤထံၣ်ယၤထံၣ် နၤထံၣ်ယၤထံၣ်လီၤ. နၤသ့ၣ်တမုၢ်တကိးသ့ၣ်ကိးဒံကိးဂၤနီၤ, ယတၢ်ဂီၤမူတလီၤမၢ်ထီၣ်ဖးယံာ်လံနီၤ. ယတနဲၣ်ဒိအခီပညီလၢယတချုးတဒါအါယဲဘၣ်, ဒီး တုၤလၢယမ့ၢ်ချုးဘျီဒီး ယကဒိ ဂဲၤလိာ်ကွဲဒီး တမုၢ်တကိးသ့ၣ်ကထံၣ်ဘၣ်ဒီးကွ့ၢ်ကွ့ၢ်နီၤ. အဃိဒၣ်န့ၣ် တနံၤအံၤဒိဒီးတစဲးနီၤ, ယတၢ်မၤလီၤဖျီၣ်စဲးဒိတစဲး လၢယမါခံဂၤမး. အဝဲဒၣ်ကတဲတမုၢ်တကိးတဂၤလၢ ကွၢ်ယတၢ်ဂီၤမူခရံာ်ဖိလီၤ အဲၣ်နီၤစံးဘျုးသုတလၢတကၠီဘၣ်နီၤ. မ်ယွၤကဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးဂၤဒဲးတက့ၢ်နီၤ. Bye bye.